ဂီၤနံၤဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါတိသးယၤကၠီဒါယၤဒီးဒ်နီၤ, တဂီၤညါဒ်အိၣ်ဘှံးန့ၣ် ပအိၣ်ဘှံးလီၤနီၤ ပကွၢ်နီၤ, တဂီၤညါဒ်ပကတ့အီၣ်တၢ်ဒီးနီၤ ဒီပုၢ်ဝဲၢ်နီၤ, တဂီၤညါဒ် ဟဲက့ၤပူၤန့ၣ်နီၤ ခုးဖံနီၤ ခုးဖုခိၣ်တစဲးမဲာ်ဘျီဒီး ပကတ့အီၣ် တၢ်လၢမဲာ်ချံတနံၤညါ, တၢ်အီၣ်တၢ်အီဒီပုၢ်ဝဲၢ်, ထိးညါ 2 ကံလိနီၤ, ထိးညါ 2 ကံလိ, တၢ်ခးထိးပှ့ၤထိးပသိၣ်နီၤ, ဘျီခါခါဒီးပချီတၢ်ဘၣ်ထံချီလံဒီပုၢ်ဝဲၢ်, ပချီထံချီဘျီဒီး ပကချီမဆံၣ်ထီၣ်ဆိတၢ် ဒီးပီၢ်ဃၢၣ်ဒၢနီၤ ဒီပုၢ်ဝဲၢ်, ပီၢ်ဃၢၣ်ဒၢ ပဟဲက့ၤပှၤမ့ၢ်ကိးလၢကျဲနီၤ, နီၢ်ဝၤပိၢ်ဖိဒါတခါန့ၣ်, ဘၣ်ဒီးတၢ်န့ၣ်မူနသးမးဖိဒါ, ဝံၤဝံၤလီၤယၤ, ကဲပတသဲအါလၢၤဘၣ်ဒီပုၢ်ဝဲၢ်, ပကမၤလီၤတၢ်န့ၣ်မူနသးလၢထံချီကျး ပကတိၢ်ယၤဒီးပထိးပှ့ၤအီၤနီၤ, ဆိကမိၣ်ဒ်ကဝံၤလီၤတနံၤညါ, ဝံၤဝံၤ, ဖးန့ၢ်လီၤမ့ၢ်ဧါ ဆိကမိၣ်, ဖးန့ၢ်, ဖးကန့ၢ်ဟဲ ဖးကန့ၢ်ဝဲလဲၣ်, ဖးန့ၢ်လီၤမ့ၢ်ဧါဝဲဒၣ်, ဝံၤဝံၤလီၤယၤပတဲ, ဖၢလီၤနီၢ်ဝၤပိၢ်လီၤနီၤ ဆိကမိၣ်နီၤ, ဒီပုၢ်ဝဲၢ် ပမၤလီၤကလီၤနီၤ, ပကဘၣ်ဝံၤဆိကမိၣ်န့ၣ်, မၤလၢညီညီလၢဝံၤဝံၤလီၤနီၤ ဖိဒါနီၤ, က့ၤဆံတံၢ်, ဟဲအဖျိးကွံာ်တၢ်တဲတဲသီၣ်လံဖိဒါ သီခါအီၣ်သီခါပၢဆိလံဒီး, ပသီၣ်ဘၣ်မ့ၢ်ဒံး, နၣ်ရံၣ် 10 ဘျဲၣ်လံလီၤမး, ပမၤလီၤ က့ၤဆံတံၢ်နီၤ ဒီပုၢ်ဝဲၢ်, က့ၤဆံတံၢ်ဘျီဒီးဖိကဒါ, မၤလီၤန့ၣ်ပယၤပသၢဝါဆူဘျဲးဘၣ်ဝဲဒၣ်လံဒီး ဒီပုၢ်ဝဲၢ်, ကဲနီၤ ဆိကမိၣ်နီၤ, ပသၢဝါ ပကမၤဒီးပသၢဝါတကဲးနီၤ, တၢ်နံၤညါဒီး, မၤခူလါပၢ်ဘၣ်နီၤ ဆိကမိၣ်ပၢ်ဘၣ်သ့ဝံၤဝံၤလီၤနီၤ, မ့ၢ် sorry နီၤ ဝဲဒၣ်နီၤ, လီၤဂီၤလီၤလံဒီပုၢ်ဝဲၢ် ပတၢ်န့ၣ်မူနသးလီၤဘၣ်ဂီၢ်လံနီၤ ဆိကမိၣ်နီၤ, မူဂံၢ်သၣ်မၤတိၢ်ခံတိၢ်လီၤနီၤ ဖိဒါနီၤ, မူဂံၢ်သၣ် ပဖၢလီၤတၢ်ဃိးထံကျါနီၤ, မၤတၢ်နီတမံၤဘၣ်, တၢ်တခါန့ၣ် ပကမၤလၢ မူဂံၢ်သၣ်န့ၣ် ပယၤလဲၣ်, မူဂံၢ်သၣ်န့ၣ် မၤလီၤဟဲကဲကဲနီၤ ဆိကမိၣ်နီၤ, ဝံၤဝံၤလီၤယၤ ဆိကမိၣ်, မူဂံၢ်သၣ်န့ၣ်တၢ်ခါန့ၣ်, မူဂံၢ်သၣ်တၢ်ခါဟီ, OK နီၤ ဆိကမိၣ်နီၤ, ဘျီဒုး အိၣ်မ့ၢ်မ့ၢ်ဒံး ဆိကမိၣ်ဖၢလီၤအံသၣ်ကဲးလီၤ ပှၤဆဲးကဲးလီၤ, တဂီၤညါဒုးကတဲဝဲနီၤ ခုဖံနီၤ ခုဖု, ထိးညါဒံး, ပၢ်ဧၢ, မၤဃုလီၤမူဂံၢ်သၣ်န့ၣ်, အံသၣ်တၢ်ဖီၣ်ဆၢလီၤလံနီၤ ဆိကမိၣ်နီၤ, ဘၣ်ဂီၢ်နီၤဝဲဒ်ဖဲညါဒုး, ဖိခွါ OK လီၤယၤ, ဆိကမိၣ်ကဝံၤလီၤတံၢ်ဧါပတဲ, ဖျိလီၤဝဲဒၣ်ကၢ်နီၤလဲၣ်, အဝံၤလီၤထးဧါ တဲဖိတဘၣ်နီၤ ဖိခွါနီၤ, မၤဃုလီၤမူဂံၢ်သၣ်, ကဲ ဒီပုၢ်ဒီဝဲၢ်ကသွဲၣ်လီၤဆိ ထိးကီၢ်ဘိကျးထံနီၤ, ဝံၤလီၤဒီးပကဖၢလီၤဘၣ်တကိးလီၤဒီး ပကဒီလီၤပထိးညါဘျီ ပကဆူလီၤဒီးမူဂံၢ်သူမူဂံၢ်သၣ်လီၤနီၤ, ဖိခွါနဆူလီၤန့ၣ်ပာ်မူဂံၢ်သၣ်သ့ၣ်ကဲနီၤ, ဆူလီၤန့ၣ်နီၤပာ်ဟ့ၣ်, မူဂံၢ်ဃ့ မၤဃုာ်ဒၣ်သံသိသ့ၣ်န့ၣ်လီၤဘၣ်ဒဲး, ဝံၤဝံၤလီၤ, ဒီးနဖီၣ်တၢ်လီၤဃာ်ပာ်မူ, ဖီၣ်တၢ်ဘူၣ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 ်ကလဲၣ်, လၢကၠီလီၤဘၣ်ဒဲး, ကနပာ်တဲနၤယဲၢ်ပဒၣ်, မၤမၤနကဲဝဲလဲၣ်, ပာ်ကးဝဲနၤဒံး, ဖိခွါ, နကဲမၤမၤနကဲဝဲလဲၣ် နီၢ်မ့ၢ်ဒိၣ်, နီၢ်ခးဘၣ်, အိၣ်ဒီးမိၢ်မိၢ်ပၢ်ပၢ်လီၤ, နီၢ်ခးဘၣ် ဘၣ်အဲၣ်ခံ, ဘၣ်အဲၣ်ခံခါဒဲး, ကမၤကၠီ, အဲၣ်နီၢ်ခးဘၣ် ဘၣ်အဲၣ်ခံခါလီၤ, တခါဒံးပကတိၢ်မယၤအီၤနီၤ ဆိကမိၣ်နီၤ, မ့မ့ၢ်လၢဝဲခါဒံးပကဖီဟဲအီၤနီၤ ဝဲနီၤ, ဝံၤဝံၤလီၤ, အဲၣ်နီၢ်ခးဘၣ် ဘၣ်အဲၣ်ခံခါလီၤ မုၢ်နီၤမုၢ်တဲဒၣ် ဆူလီၤမူဂံၢ်သၣ်ဒီးဆူလီၤ မ့ၢ်ဆူယဲၢ်တပာ်ဒဲး, နဲဒၣ်နဆူလီၤတၢ်ဒီးဘူၣ်ဘူၣ်ဘူၣ် ဖၢလီၤလီၤနီၤ ဆိကမိၣ်နီၤ, မ့ၢ်, ဘၣ်ဖၢလီၤ, လၢပချီဆံၣ်အီၤနီၤ, ချီဆံၣ်အီၤ, ခီသ့ၣ်ဖးတဲ နဲဒၣ်ပမ့ၢ်တဲဝဲဒၣ် ဘီဆီဒီးနမိၢ်သးအီၣ်ကိးခီဘျီဒံးတၢ်, နမၤလၢနကဲကိးနီၣ်မ့ၢ်ဘၣ်မၤဘၣ်ယဲၢ်ဝဲလဲၣ်ဘၣ်ဒဲး, နီၢ်ဆိကမိၣ်နီၤ, တၢ်လၢအပှ့ၤမ့ၢ်ကဘၣ်, အပှ့ၤတၢ်လၢ, အိၣ်ဒီးပှ့ၤဘီဒီးပှ့ၤပှၢ်မး တၢ်လၢအပှ့ၤဘီၣ်, ပှ့ၤဘီၣ်န့ၣ်အဆၢနီၤ, ဝံသိး, ဝံသိး, အပှ့ၤဘီၣ်န့ၣ်အီၣ်, အီၣ်တဘၣ်န့ၣ်, ပမုၢ်နီၢ်ဒီးအီၣ်န့ၢ်မးမး, မၤလီၤမူသၣ်ပှ့ၤတိၢ်လီၤ, မၤမူသၣ်လွံၢ်တိၢ်, ဘၣ်လီၤလံဒီပုၢ်ဝဲၢ်. ခဲနီၤ ဆိကမိၣ်နီၤ. မ့ၢ်. ကဲ ဒီပုၢ်ဝဲၢ်, ဒီးလီၤပထီၣ်ညါလီၤနီၤ. မ့ၢ်. ကဲ ဒီပုၢ်ဝဲၢ် ပဆူမူသၣ်ဘျဲၣ်အံၤ ဖၢလီၤ, ဖဲနမူလီၤ. ဖၢလီၤ ပကွၢ်အံၤပသၢဂီၤ, ထုးလီၤပယါကီကီန့ၣ် နဆၢတိၢ်ဖးဒိၣ်ဒီး ပသၢဂီၤပသၢဝါ ကအ့ၣ်ဆှ့တံၢ်ပြိ ဝဲဝံၣ်ဝံၣ်လီၤနီၤ ဆိကမိၣ်နီၤ. မ့ၢ်. မၤလၢတၢ်နမူနၢၤနၢၤ တနံၤညါ နၢၤနၢၤဝံၣ်ဝံၣ်. ခဲလီၤယၤဖိကျိ. Very good လီၤယၤ. Good job လီၤယၤ. ထီၣ်ညါတဲာ်, ညါတဲာ်လၢၤဝဲလဲၣ် နပာ်စုဖဲလံ. န့ၢ်ဝဲတဲ, န့ၢ်ဘၣ်သ့ဝဲလဲၣ် ထီၣ်ညါဒီး 2 ကံလိဒီး ဒီးခိၣ်မိၢ်ဒီးဖိပၢ်လွံၢ်ဂၤယဲၢ်ဂၤဒီး ဃုဂၤဒီးအီၣ်ဘျဲၣ်နီၤ. ဘျဲၣ်ဘျဲၣ်ဘျဲၣ်. 2 ကံလိလၢ်, ဘၣ်အီၣ် 3 ကံလိ. 3 ကံလိနီၤလဲၣ်ဖိဒၣ်. ဘၣ်အီၣ် 4 ကံလိ, ဘၣ်အီၣ် 5 ကံလိ, ဘၣ်အီၣ် 10 ကံလိ. ယဲဒၣ်ဘၣ်, တၢ်ဖံမ့ၢ်ဖီအီၣ်ထီၣ်ညါ 1 ကံလိန့ၣ် ယအီၣ်လၢဖုခံဂၤလဲၣ်, လၢတၢ်ဖံဖီအီၣ်ဃိးခံဒီးအီၣ်ယဲၢ်ဂၤဒီးအီၣ်မးလၢၤ. လၢခံနဖီက့ၤဃိးခံဘၣ်လီၤန့ၣ်, မၤကန့ၣ်နၤဒီးဖုအီၣ်လၢအါမး, မ့ၢ်ဧါနီၤဃုမး. 1 ကံလိအီၣ်ခံဂၤလၢာ်နီၤဃု. ဘျဲၣ်လၢပကွၢ်, ဘျဲၣ်လၢအကျိ, ဘျဲၣ်ဘၣ်, သုမ့ၢ်ဘျဲၣ်, ကဲ ဒီပုၢ်ဝဲၢ် ကဒီးလီၤဆိထီၣ်ညါဒ်နီၤ, ထီၣ်ညါဒီး အိၣ်တစဲးဖိကဲ 2 ကံလိဒီး ပကဒီးလီၤဆိဒ်နီၤ, ဒီးတဲဘၣ်တကိးနီၤ, ကဲ ဒီပုၢ်ဝဲၢ် ခါခါဒီး ပဒီးလီၤထီၣ်ညါလဲၣ်လံနီၤ, ထီၣ်ညါဒီး ယဖိခွါဆူမိၢ်သၣ်ဒီးဘျဲၣ်ဘျဲၣ်လီၤတဂီၤညါဒီး လီၤတံၢ်ကျးနီၤ, လီၤတံၢ်ကျး ဘျီဒီးခါခါဒီး တၢ်အိၣ်ဖှိၣ်ထံဒီး ကလါထီၣ်ဘၣ်ဂီၢ်လံနီၤ ဆိကမိၣ်နီၤ, ဖဲလီၤမီၤကျီဆံၣ်စဲးနီၤ, နီၢ်ကျ့သးတအိၣ်ဒီးကဲလံနီၤ, ဝံၤလံနီၤ, တၢ်အိၣ်ဖှိၣ်ထံနီၤ ဒီပုၢ်ဝဲၢ်, ဒီးမိၢ်နီၢ်ဆဲးက့ၤမးနီၤ, အဘၣ်တကိးမံၤ ကမၤအါထီၣ်န့ၢ်နၤမိၢ်သၣ်သံတိတိ မၤဟဲထီၣ်တကဲးနီၤ, မ့ၢ်, က့ၤအဘၣ်တကိးမံၤဒီးမိၢ်ပၢ်လၢမဲာ်ပူၤနီၤ, ဝံၤဝံၤလီၤ, ပှ့ၤန့ၢ်မိၢ်ပၢ်ခိၣ်ဝံၤဝံၤ, လၢဒီပုၢ်ဝဲၢ် မၤအါထီၣ်မိၢ်သၣ်တိခံတိနီၤ ကဲနီၤ ဆိကမိၣ်နီၤ, ဖးဆံတအိၣ်နီၤ, ဖးဆံဘၣ်ဆိနီၤ, ဝံၤလံနီၤ, ဝံၤလံ, ဖးဆံအိၣ်လၢပဟံၣ် ဖးဆံဒီးအကဲမနုၤလဲၣ်, ကီၢ်ဆံသၣ်, ကီၢ်ဆံသၣ်, အမ့ၢ်အိၣ်ဘၣ်တကဲနီၤ တနီၣ်ဘၣ်နီၤ, အယီၢ်ဂ့ၤထီၣ်စဲးမး OK လီၤ ဆိကမိၣ်ဝံၤလံ, ပကကၠီလီၤလီၤနီၤ, မ့ၢ်, ဒီပုၢ်ဝဲၢ်, တၢ်အိၣ်ဖှိၣ်ထံတဘၣ်ဂီၢ်, ပကဒိးက့ၤလၢပတၢ်သူထံနီၤ ဆိကမိၣ်နီၤ, တၢ်အိၣ်ဖှိၣ်ထံဒီးဝံၤအီၤတဝံၤဘၣ်ဒ်သ့ၣ်ညါဘၣ်, ထံနီၤ ဒီပုၢ်ဝဲၢ်, ကွၢ်ဒီးဝံၤလီၤတံၢ်လံနီၤ ဆိကမိၣ်နီၤ, မ့ၢ်လီၤတံၢ်ကျး, ကဲ ပကဒိးထီၣ်က့ၤပထီၣ်ညါဟီ ဆိကမိၣ်နီၤ, မ့ၢ် မၤလၢမီၤခါဖးဒိၣ်လီၤဝဲ, မၤမၤမီၤခါဖးဒိၣ်, အထံလီၤသ့ၣ်ကဲး ပကဘိးအသိးဒီး, မ့ၢ်, ထံလီၤသ့ၣ်လံ ဒီပုၢ်ဝဲၢ်ဖဲညါဒ်နီၤ, ဘိးလီၤသိးလီၤနီၤ ဆိကမိၣ်နီၤ, ကမၤလၢသိးစ့ဖိနီၤ, မၤလၢဝံၤဝံၤလီၤနီၤ, ဝံၤဝံၤ, တဲဝဲဒၣ်လၢဟံၣ်မဲာ်ဖျိကျါဒီး မီၢ်တစဲးတီၢ်အါကဲး, မ့ၢ်အိၣ်ဘူးဒီးကါကျဲဒီးဝဲ, ဟံၣ်လီၤဒီးဝဲ, ဝံသးစူၤလီၤနီၤ, ကါကျဲမး, မ့ၢ်, မ့ၢ်လၢကစၢ်ဟံၣ်ဒီး မ့ၢ်ပိာ်တီၢ်စါကဲးနီၤ ဆိကမိၣ်နီၤ, မ့ၢ်, ဟံၣ်အိၣ်န့ၢ်လၢတၢ်ကံၢ်ပူၤကဲးမး, မ့ၢ်, ဝဲဒၣ်မ့မ့ၢ်မ့ၢ်ပှၤဟံၣ်အိၣ်ဘၣ်ကါကျဲ, မ့ၢ်, ကါကျဲဖိကဲလီၤ, ကါကျဲဖိကဲဒီး မီၢ်တကါဒီးတဟးဂီၤဘၣ်ဟးလၢမီၢ်တပိလီၤနီၤ, မ့ၢ် ဖိခွါဆူ ဝဲထံၣ်လီၤဂာ်လၢပျံၤကဲဟီဒီး, ယသးပ့ၤနီၣ်သွဲလီၤနီၢ်ဝီၤဖိမုၣ်ကီး, ဘၣ်ဆူဃုာ်ဒီးနီၢ်ဝီၤဖိထံကီၢ်လဲၣ်ကပၤ, နီၢ်ဘၣ် နီၢ်ဝီၤဖိတဆူလၢၤဘၣ်မး, မၤလီၤကဲကဲလီၤမး, မ့ၢ်, ကဲနီၤ, ကဲ နီၢ်ဝီၤဖိတဘိလီၤဒီးဝဲ, လဲၤက့ၤအီၣ်မုာ်အမုာ်တၢ်လီၤ, တၢ်ဝဲသူၣ်ဝဲသီလဲၣ် ဝဲလဲၤက့ၤအီၣ်ဝဲတၢ်ဒ်ဖးန့ၣ်, ပကစၢ်မၤတၢ်အီၣ်ဘၣ်နီတဘျီဒံးဘၣ်, လိၣ်ဘၣ်ပကစၢ်န့ၣ်တီဘျိမး, တလိၣ်ဘၣ်မး, တၢ်မုာ်အဖါတံၢ်န့ၣ်တလိၣ်နီတမံၤဘၣ်, OK ပကမၤလီၤမိၢ်ကတၢ်ဟီဒီးဝဲ, နနဝဲဒီး, တၢ်နၤလံ ဒီပုၢ်ဝဲၢ်, ညါဘၣ်ကီးလၢထီၣ်ညၣ်ကသူနီၤဒီပုၢ်ဝဲၢ်, ဝံၤဝံၤ, ဒီး လၢတပီၢ်ဃၢဒီးယကွၢ်, အနၢမူမး, နီၢ်တံၤသိးနၤဘၣ်တၢ်တဘၣ်မုၢ်တၢ်ကျါထး, အီၣ်တံၤသိးလဲၣ် အနၢမူ, ဝံၤမးနီၤ, မ့ၢ်, ပလီၤတၢ်နၢမူလီၤနီၤ, မ့ၢ်, လၢတၢ်ဒိးခါဃၢၤတအိၣ်ဝဲနီၤ သးပ့ၤနီၣ်, အိၣ်ဘၣ်, အီၣ်ဝဲမံၤဘၣ်ကန့ၢ်သၣ်ဒီးအီၣ်ဝံၤတဒိၣ် အီၣ်ကန့ၢ်သၣ်ဝံၤ တၢ်မ့ၢ်သးကဲ, အနၢဆံၣ်, ကန့ၣ်မး, မ့ၢ်, ပလီၤထီၣ်ညါလီၤနီၤ, မ့ၢ်, ထီၣ်ညါကျါဒီးအါလၢအညါ, မ့ၢ်, အညါဒီးဘ့ၣ်, ထီၣ်ညါလီၤဟဲလၢထီၣ်မံၤညါစဲးဒီးဖုဘၣ်, ပပာ်ဟဲကန့ၣ်, ဘ့ၣ်ပ့ၤဘၣ်ဒီး, ဘ့ၣ်ပ့ၤ, တၢ်ကျါန့ၣ်ဘၣ်ဒီး, ထီၣ်မံၤညါန့ၣ် နဘၣ်ဃ့ ယဲမ့ၢ်န့ၢ်ထီၣ်ဝါကဲး, ထီၣ်ဝါန့ၣ် ကိးဒူၣ်အီလီၤမံ, ဖိကဒး အီၣ်ဝဲန့ၢ်ဘၣ်, အညါအီၣ်ဝဲန့ၢ်, ဖဲညါ, အအံၣ်ဝဲဒၣ်န့ၣ်ဧါ, အမဲာ်တဂ့ၤဒီးပှၤ, အမဲာ်တဂ့ၤဘၣ်ယါ, အမိၢ်ဒၢးအီၣ်ခါ တအီၣ်ဘၣ်ယူၤဃီယဲဘၣ် ဖိမဲာ်တဂ့ၤ, ဒီပုၢ်ဒီဝဲၢ်နီၤ, ဝံၤလီၤ. ကဲ ဒီပုၢ်ဝဲၢ် ပကခွဲးဆိနီတပျၢ်ဖိဝံၤမးဘျီဒီး ပကဘိးထီၣ်တထံၣ်နီၤ, ထီၣ်နီကၠိဖိနီၤ, ဖဲနမူဝဲဆိကဲးနီၤ, ကဲ ဒီပုၢ်ဒီဝဲၢ် တခါဒီး ထီၣ်ညါဒီးမ့ၢ်တိၢ်ထီၣ်ယီၤယီၤလံနီၤ, နမူနီၤဆၢ ပနီၣ်ဖၢလီၤဘၣ်ကယီၤဘၣ် ပကဖၢလီၤကယီၤလီၤနီၤ ဃုမနီၤ, အယီၤနနၢၤလီၤနီၤ ဃုမနီၤ, ဒီပုၢ်ဝဲၢ် မ့ၢ်ဘၣ်နီၤ အီၣ်ကယီၤဆူၣ်မး, မ့ၢ်ဘၣ်ပိာ်မုၣ်နီၤ အီၣ်ကယီၤဝံၤမး, အကဲနီၢ်ကီၢ်န့ၣ် အကဲအမိၢ်သးဒိၣ်တၢ်ဂ့ၤမး, အမ့ၢ်အသးပှၢ်လံမး အသးပှၢ်နာ်က့သ့ၣ်, အပှၤလီၤသးဒ်ဒီပုၢ်ဝဲၢ်ဒီးနီၢ်ခုမိၢ်လီၤမး. ကးကီၤ, ကးကီၤဘၣ် အမ့ၢ်ဟးထီၣ်လီၤပှၤဆိကမိၣ်လၢဒီပုၢ်ဝဲၢ်ဒီးနၤဒီး အီၣ်ကယီၤဆူၣ်ဒံး, အီၣ်ကယီၤဆူၣ်ဘျီညါဘီၣ်ဒံး, နကတဲနမါသးပှၢ်န့ၣ်, ယတတဲမါသးပှၢ်ဘၣ် လၢပှၤကညီခါဃီကွၢ်ဒီး ယမါန့ၣ်ကွၢ်န့ၣ် 12 နံၣ်လီၤ, 12 နံၣ်အီၤဒီး သးလၢပလံၤဖီၣ်ဒီး ဘၣ်ဆိကမိၣ်လၢ 22 နံၣ်ယဲန့ၣ် ပကဘိးထီၣ်တထံၣ် ပကမၤလီၤဒီးတၢ်ဆံၣ်သၣ်နီၤ လၢပှဲၤနီၤ ပကမၤလီၤဒီးအဝဲဒၣ် ကိာ်ဖိဆံၣ်သၣ် ဖျၢၣ်ခံဖျၢၣ်နီၤ ဃုမနီၤ, ဝံၤနီၤ ဆံၣ်နာ်က့သ့ၣ်, ဝံၤ, ကိာ်ဆံၣ်သၣ်တအိၣ်ဘၣ်ဒီးဝဲ, ကိာ်ဆံၣ်သၣ်တအိၣ်ဘၣ်ဒီး ပကမၤလၢကိာ်ဖိဆံၣ်သၣ်ဝံၤကဲလီၤနီၤ ဃုမနီၤ, ဝံၤကဲလီၤ လီၤတ့ၢ်ကျး, ဒီးလီၤတ့ၢ်ကျးလီၤဒီပုၢ်ဝဲၢ်, ညါဒီးဝံၤဝံၤလီၤ, နီၤ ဃုမနီၤ ညါကသူ, ညါနၢၤနၢၤနီၤ ဒီပုၢ်ဝဲၢ် တနံၤညါဒီး ပဘၣ်ကိးနီၤ, မိၢ်ပၢ်လၢဘျဲဘျဲလီၤနီၤ ဃုမနီၤ, ပကဘိးထီၣ်တထံၣ်နီၤ ဃုမနီၤ, ပကဘိးထီၣ်တထံၣ်တစဲးဖိလီၤ ပကဃ့အီၤတစဲးဖိမး, ဘၣ်ထံမီနီၤ, ဘၣ်, ခီနီကၠိဖိနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဒီဝဲၢ် ခါခါဒီးပထီၣ်ညါမံၤနီၤ, အမ့ၢ်ထံတလီၤသ့ဝဲဒၣ်ဘၣ်သးပ့ၤနီၣ်ဖၢလီၤလၢအံသၣ်တဖီဆၢနီၤ ဃုမဖၢလီၤစဲးနီၤ, တနီၣ်ဘၣ်နီၤစဲးဒီး, နကတဲနီၣ်ဘၣ်ပှၤ, အီၣ်ဃိဒီးပျးဒ်အကနၣ်တဲဖၢလီၤဘၣ်ဒီး နာ်က့ဒီးဝံၤလီၤတ့ၢ်လၢ ဒီပုၢ်ဝဲၢ် တနံၤညါဒုးဆိကမိၣ်, ဘၣ်ခိးကးလံမံၤပှၢ် ဝံၤယၤဒီပုၢ်ယၤဒ်နီၤ ဃုမနီၤ, မ့ၢ်လီၤတ့ၢ်ကျး ဒီပုၢ်ဒီဝဲၢ် တနံၤညါဒ်နီၤ, ထီၣ်ညါကသူ, နမူနဆၢဒီပုၢ်ဝဲၢ်, ဘၣ်မၤလီၤစးထံတစဲးဖိဒီး ဒီးက့ဘီအီမး က့ဘီအီဝံၤမး, မ့ၢ်, ကဲထီၣ်လၢဘ့ၣ်တီၢ်အကွၢ်ပျးဒ်နီၤ ဃုမ, ဘ့ၣ်တီၢ်ဟီ, ယကယၤတဘၣ် ထီၣ်ညါ, အဘ့ၣ်ပှ့ၤမ့ၢ်ဧါ, ပှ့ၤဘၣ်, ပှ့ၤဧါ, တ့ၢ်ကျး ဒီပုၢ်ဒီဝဲၢ်, ဝံၤလီၤတ့ၢ်အကဘၣ်, မ့ၢ်ပှၤပိာ်မုၣ်နီၤ အံသၣ်ဆိမး, မ့ၢ်ပှၤပိာ်မုၣ်ဝဲ, ဝဲ, ဒါကမ့ၢ်ပှၤပိာ်ခွါန့ၣ် ဖၢဒိၣ်န့ၣ်မး, ကိၢ်ဆါလံလီၤန့ၣ်, ဝံၤမးဒီပုၢ်ဝဲၢ် ဝံၤလီၤတ့ၢ်ကျးလီၤကကၠီလီၤလီၤနီၤ ဃုမနီၤ, မံလၢကဘၣ်, မံဝဲ, မံကၠီလီၤဒီး, လီၤပကဒိထီၣ်က့ၤပညၣ်အုၣ်ထံအီၤနီၤ, မ့ၢ်, ဒီပုၢ်ဝဲၢ်, ထီၣ်ညါနၢၤနၢၤ, ထီၣ်ညါနၢၤနၢၤ ထီၣ်ညါကသူနီၤ ဒီပုၢ်ဝဲၢ် ပဘၣ်တကိးနီၤ, ဝံၤ, ဒိညၣ်အုၣ်ထံလီၤနီၤ ဃုမနီၤ, မ့ၢ်, ညၣ်အုၣ်ထံဒီး တစဲးဖိနီၤ, ညၣ်အုၣ်, ညၣ်အုၣ်, ညၣ်အုၣ်မဲာ်ဖျူလီၤနီၤ ဒီပုၢ်ဝဲၢ်, ညၣ်အုၣ်မဲာ်ဖျူ, မ့ၢ်နမိၢ်ပၢ်အုၣ်ဝဲ, ညၣ်အုၣ်မဲာ်ဖျူ မ့ၢ်ပှၤကမၤအုၣ်ဝဲဒၣ်လီၤညါဖိပြံလီၤ ဒီပုၢ်ဝဲၢ်, မ့ၢ်, ဝံၤဝံၤလီၤခီနီကၠိဖိနီၤ, မ့ၢ်, ကဲ ဒီပုၢ်ဒီဝဲၢ် ခါခါဒီးပ ညၣ်အုၣ်ထံမံလံနီၤ ဃုမနီၤ, မ့ၢ်နီၢ် ဃုမဒီးမၤလံဝဲဒၣ်ဒီးကယီၤမး ညၣ်အုၣ်ထံဒီး, ယီၤဝံၤမး, အဘၣ်ဒိးစံနၢမူဒိးစဲး, မ့ၢ်စဲးနီၤ ဃုမနီၤ, ကယီၤမ့ၢ်ဘၣ်န့ၣ် ဝဲနအုၣ်လီၤဆံနီၤ, နအုၣ်လီၤ ညၣ်အုၣ်ဒီးအနၢမူဒီး ညၣ်အုၣ်မဲာ်ဖျူလၢနမူ, တဲဒ်သိး ညၣ်အုၣ်, နမူကွ့ယဲ, နမူတဂၤတမံၤလီၤမး, တၢ်နီၢ်မူကွ့န့ၣ် ပဒိၣ်တၢ်ဂ့ၤအါ, မ့ၢ်လံ, တဲမးမဲာ်ဖျူလၢအအၢ, ညၣ်အုၣ်မဲာ်ဖျူန့ၣ်, ကွ့နၤလဲၣ်ဝဲ, တၢ်န့ၣ်မ့ၢ်ထီၣ်မံဘၣ်နဲဝဲလဲၣ်, ကယုၢ်, ကယုၢ်ယၤ, ဝဲန့ၣ်နငါယၤ, ဒီပုၢ်ဝဲၢ်, ပကဘိးလီၤလီၤနီၤ ဃုမ, ပကကျဲလီၤဒီးမုၢ်ဂ့ၤသၣ်လီၤနီၤ, မ့ၢ်, ဝဲ, ကျဲလီၤညၣ်အုၣ်ထံလံ, မ့ၢ်ဒီး ညၣ်အုၣ်မဲာ်ဖျူအနၢဃးနီၤ, နၢဃး, ဆိကမိၣ်န့ၣ် ပှၤတ့ဝဲတၢ်ဂၤန့ၣ် ဒိၣ်တၢ်ပိာ်မုၣ်ဃးလီၤ. အမါန့ၣ် တၢ်ကဒိၣ်ထီၣ်ဂ့ၤန့ၣ်မ့ၢ်တစဲးမး, တၢ်ပှၤဆှၢလီၤလံ, ဖိခွါအံၤန့ၣ် ပာ်မူဂ့ၤတၢ်မူဒံး ကျဲလီၤ. ပလီၤဘဲ, ဖိကဒါလီၤဘဲလၢဖိကဒါ, ကအီၣ်မံလီၤ, ဒီပုၢ်ဝဲၢ် အဝဲတကိးမံနီၤ, ဝံၣ်မုၢ်နီၤဒီးညါ, ကဲဒီပုၢ်ဝဲၢ် အိၣ်ပဘၣ်ကျဲလီၤမွေးလဲၤအိၣ်ထံလီၤနီၤ, ပဘၣ်တကိးမံလီၤနီၤ, ကဲ ဒီပုၢ်ဝဲၢ်ဒီးဝဲနီၤ တဂီၤညါဒီးပတ့အီၣ်တ့အီၣ်ဝံၤလံနီၤ, ဝဲဒၣ်ဝံၤဝံၤလီၤ ဆိကမိၣ်လၢနီၤ ခုဖံနီၤ, ခုဖံ, ဟဲနတၢ်အီၣ်ခုဖံ, ထီၣ်ညါနီၤ ဒီပုၢ်ဝဲၢ်, ထီၣ်ညါ, ထီၣ်ညါလီခီဖးဒိၣ်တခွး ဖိဆံးတခွး, ကန့ၢ်သၣ်ချီ စုဆံၣ်ချီနီၤ ဒီပုၢ်ဝဲၢ်, ပဃၢၤဒီး, လ့, အဝဲထီၣ်သူၣ်ထီၣ်ပှ့ၤချီအဃိးထံနီၤ ဒီပုၢ်ဝဲၢ်, ညါအုၣ်ထံ, တခီဖျိ, ကဲ ပယၤဘၣ်တကိး ဒီပုၢ်ဝဲၢ် ပတတဲဘၣ် ယၤအီၤခုဖံ, ဆိကမိၣ်တကဝံၣ်လီၤတ့လီၤအံၤ, တၢ်ဘျုး, ကဲ ပယၤဘၣ်တကိးဟီ ဒီပုၢ်ဝဲၢ် အိၣ်ယိဘူးဝံၤဝံၤလီၤဝဲ, တုၤမ့ၢ်ထီၣ်ဘၣ်တဂၤဒုးအီၣ်ဘၣ်ထီၣ်ညၣ်ဘၣ်နီၤ ပတိၢ်ဧၢ, ဆိကမိၣ်နၤဒ်နသုကဘၣ်ထီၣ်နီၣ်ထီၣ်ကတၢၢ်လီၤဒ် ဘၣ်မၤဒ်ဟီမ့ၢ်န့ၣ်, တၢ်ဘၣ်တမၤလီၤ, မၤလီၤဘၣ်န့ၣ်, တၢ်လီၢ်ဘ့ၣ်ဒီးတခီလၢဒီး, မၤန့ၣ်ဘျီ, အီၣ်ဘၣ်ဘၣ်, ပဂီၢ်လီၤ, ဒီပုၢ်ဝဲၢ် မူခိၣ်တခွးဖိ, ဖိဒိၣ်ကၢ်လံၤ မ့ၢ်ပၢ်သ့ၣ်အီၣ်ဘၣ်တကိးမ့ၢ်နီၤ, အီၣ်ဝံၣ်မးန့ၣ်ညါ ဖိယဲၢ်ဃုန့ၢ်ခိၣ်ယဲၢ်, အီၣ်ဘၣ်ဒီးတၢ်ဝံၣ်ဘီဒီးန့ၣ်နၤ, အီၣ်ဘၣ်တကိးဒီပုၢ်ဝဲၢ် အီၣ်ယိဘူးမုၢ်ဂၤတံၤ ဒီပုၢ်ဝဲၢ်ကိးဂၤဒဲးနီၤ, ဝံၣ်ဝံၣ်လီၤ, ဒီပုၢ်ဒီဝဲၢ် ဖိဒိၣ်ကၢ်လံၤ အီၣ်ဘၣ်တကိးမ့ၢ်, ဖိမ့ၢ်နီၤ, ဝံၣ်အထီၣ်ညါ, ဝံၣ်လီၤတံၢ်ကျါဝဲသၢနီၤ, ဝံၣ်ဝံၣ်လီၤ ဒီပုၢ်ဝဲၢ် အီၣ်ဘၣ်တကိးဝံၣ်မး, အီၣ်ထံဒီးတဂ့ၤဖိဒၣ်, အီၣ်ထံဒီးတဂ့ၤ, လၢဖိဒၣ်, လီၢ်ခံန့ၣ်လီၤမ့ၢ်ဧါ, ပဝဲပအီၣ်မ့ၤပဘၣ်အီၣ်ထံဝဲဒၣ်, မၤထီၣ်ညါန့ၣ်, မၤလံဧါ, မၤလံဧါ, မ့ၢ်အါထီၣ်ပဒၣ် ထီၣ်ညါဒီးဒိၣ်နၤ, မ့ၢ်မး, မ့ၢ်မး, နပုၢ်ဝဲၢ်, ပဃီဒီးနမူမး, အီၣ်မ့ၢ်န့ၣ်ဖိမ့ၢ်ဧၢ, အီၣ်ပဒၣ် ပဒိၣ်က့ၤကရံၣ်, ဝဲမူတကိး, ပဒိၣ်ကၢ်လံၤ အီၣ်ဘၣ်တကိး, နမူဘျံး အနၢမူဝဲပဃၢဒီး တၢ်ဘၣ်မုၢ်အီၣ်နၤသ့ၣ်နအီၣ်ဘျါဒီး, အမ့ၢ်ဟၢဒၣ်ဘၣ်, တၢ်ဘၣ်အၢကၠီ တၢ်ကၠီထူမဲတမုာ်ဒီး, လၢထံအီၤဒီးမုာ်ထူမဲအီၤဒီးမုာ်, ဖိသၣ်ခွါဖိလၢပိာ်မုၣ်ကွၢ်လံနီတဂၤဘၣ်, ပဃၢဒီးဖးဒိၣ်တဒၢဒီးဝဲ ပှၤဃီဒီး ပှၤဃီဒီး တၢ်အီၣ်လီၤကစၢၢ်ကိၢ်လိာ်ကျါနီၤဝဲ, ပှၤဃီဒီးန့ၣ် နအီၣ်အဒိတၢ်ဂ့ၤ, ဝံၣ်မး, ဝံၣ်လီၤတံၢ်ကျါ, ဒီပုၢ်ဝဲၢ်, အဒိတၢ်ဂ့ၤမး နကွၢ်ကွၢ်, မ့ၢ်မးနီၤ ကမီၤတံၢ်ဘၣ်နီတဘျီဝဲလဲၣ်, ပှၤဃီဒီး, ပှၤဃီဒီးအကါအံၤဒီး, မ့ၢ်ဘၣ်, ကဲအဖီကါတၢ်လီၤ, ပှၤဃီဒီး တမ့ၢ်ပှၤဃီဒီး ဒီးမ့ၢ်မး ဒီးမ့ၢ်တၢ်ကဲထီၣ်ဖီမး, ဒီးဘၣ်တၢ်ကိးလီၤပဒိၣ်နီၤ, အီၣ်လၢဘျီဒီးမ့ၢ်, အီၣ်လၢဘျီဒီးမ့ၢ်, အံၤမ့ၢ်န့ၢ်နကဲလီၤ, အံၤမ့ၢ်န့ၢ်ဘၣ်အဲၣ်လီၤဘီ အံၤမ့ၢ်ဝဲ, ပှၤဃီဒီး, ပှၤဃီဒီးနဖိကိးကၢ်လၢ, အိၣ်ဘၣ်နီၤ, ကဲဖိလီၤနီၤ, အဘၣ်တကိးဒီးဝဲဝံၣ်မး ဝံၣ်ကိးမးလၢမိၢ်တပၤ, ပဒိၣ်ကၢ်လံၤ, ယတူၢ်အီၤဝံၣ်မး ဝံၣ်ကိးမး, အဖးဒိၣ်ဒီး အဖီပှၢ်ဟီလံယၤကမီၤ ကဲကဲယၤ, တၢ်မၤထီၣ်ညါလၢ ဒီးဒိတၢ်ဂီၤဘူၣ်ဘၣ်ဒီးမၤညါဒီး ဝံၣ်မးဒီပုၢ်ဝဲၢ်, ဝံၣ်မးဒီပုၢ်ဝဲၢ်, အီၣ်ဘၢဘၢလီၤ, အီၣ်ဘၢဘၢလီၤ ဖိဒါနီၤ, လၢမဲာ်ဆှးဘၣ်နီၤ. ဘၣ်တိၢ်ယၤဘၣ်အီၣ်ဘၢဘၢလီၤနီၤ, အီၣ်ဘၢဘၢဘၣ်နီၤ, အဝဲလီၤ, တဘၣ်ဂီၢ်ဘၣ်. အဝဲဒိတၢ်ဂ့ၤလီၤ မ့ၢ်ပှၤကိးလၢဖိဝါလီၤ. အိၣ်တိၢ်နဲမ့ၢ်ပှၤကိးလီၤကလီၤ, အဲၣ်မူ, လီကတီၤလီၤမ့ၢ်ဧါ. နၤန့ၣ်, ယမ့ၢ်ပှၤကိးဒ်ဒီးန့ၣ်. ပှၤကိးဒ်ဒီး ခါခါန့ၣ်မ့ၢ်ပှၤလီၤဒီးပာ်သံ, မိၢ်န့ၣ်, ပှၤကိးနၤယၤလီၤန့ၣ်, ပှၤကိးဘၣ်ဖိဒါ, ပှၤကဲတၢ်ကဒါနီၤ. ဖိဒါ, ဝံၤအါဖိခွါ, ပဘၣ်တကိးဒီးဝဲဝံၤမး, မ့ၢ်လီၤတိၢ်လီၤတိၢ်လီၤဘၣ်ကရီလီၤတိၢ်. ဖိခွါဒီး ကညါတကံလိာ်လၢဖုကံအလၢနၤ, မ့ၢ်ဒိ, ကညါကံလိာ်က့ၤလၢဒီး, ဒီပုၢ်ဒီးကံ, မၤဖီကိးက့ၤ, ဖီကိးက့ၤ အိၣ်ပိၢ်ဒီးလုၢ်ဒိၣ်ဒီး မ့ၢ်, ဒီပုၢ်ဒီဝဲၢ် ယဘိးအဘၣ်ကိး, ဝံၤဧါ, တနီၤ, ပဃၢဒီးအဒိၣ်ယဲဘၣ်ဒီးန့ၣ် ဟဲဆါလၢကစၢၢ်, ပဟံၣ်အဒိၣ်ယဲဒိၣ်ဒီး, မ့ၢ်, ဘၣ်မ့ၢ်ပဟဲဟံၣ် ပဆါလၢအဝဲဟံၣ်ကဒါ, အဝဲဟံၣ်ဒီးတၢ်တီၢ်ယါကမး, ဆါအီၣ်တီၢ်ဝဲဒီး, ချ့မိၢ်ကျိၤချ့ဖိကျိၤနီၤ, ဝံၤမးနမူ, နမူ, ဆါညါဖိဒါ, အမ့ၢ်နဖိဒါနီၤ, အမ့ၢ်လၢနဘၣ်ပၢ် အဘၣ်တကိး ဒီပုၢ်ဝဲၢ်ဝံၤတပှၢ်, ဝံၤကိးမး, ခီညါအိၣ်ဘူးဒီးဖိခွါဒီးဖိခွါအဲၣ်လံ, ဖိခွါ, အမ့ၢ်နဘၣ်ဒီး, မၤသးမ့ၢ်ထံ, န့ၣ်မ့ၢ်ကိးဒီပုၢ်ဒီဝဲၢ်လီၤ, ဒီပုၢ်ဒီဝဲၢ်အီၣ်မ့ၤ, အီၣ်မးတကိးဝံၤမး, ဖိမ့မ့ၢ်စးမး. ဝံၤမး, ဒီးဝဲပှၤဃၢဒီးသးဘၣ်ဒီးဒဲလိာ်မး, တိၢ်လီၤ, စံနီၤအီၣ်ဝဲနလီၢ်န့ၣ်. ဝံၤမး ဒီဖိလၢလံၤဒီးဝဲ, မ့ၢ်, လၢန့ၣ်ပာ်ထီၣ်ညါစဲး, အိၣ်ဘူးဒီးနီၢ်ခုဘျီနီၢ်ခုအီၣ်လၢဒီး နီၢ်ခုအီၣ်နီၢ်ခုတၢ်လီၤ, ယဝဲခုဒိၣ်ဒိၣ်ဘၣ်န့ၣ်, မ့ၢ်ဧါ, အီၣ်ဒီးမ့မ့ၢ်မ့ၢ်ဒိၣ်ဘၣ်ဒီး, ဝံၤမး ဒီပုၢ်ဒီဝဲၢ်ဧၢ, ပကဒဲနၤက့ၤကသံၣ် ဘၣ်မုၢ်တသးဖးဒဲးဘၣ်ဘျဲၣ် မ့ၢ် မၤဝဲ တဲ မၤတဲဒ်သိးနီၤ မ့ၢ်စးန့ၣ် ယၤန့ၣ် ယမၤဘၣ် န့ၣ်မၤယဲ အဝဲလီၤဘၣ်မး ဝါဘျၢ ဝါဝံမးလၢၤဘၣ် ဖိခွါအီၣ်မံၤ ဖိခွါကးသ့ တဲလၢဖိခွါအီၣ်ထီၣ်ညၣ်ဆူၣ် ဖိခွါမ့ၢ်စးဘၣ် မ့ၢ်စးနီၤ နမ့ၢ်စးယၤဝဲဒၣ် ဘၣ်ကီနီၤ ဘုဒီးဘၣ် ဘှါ မ့ၢ်ကၠီပီန့ၣ်ဘၣ်လီၤလီၤ တံၢ်တၢ်န့ၣ် ဘၣ်အီၤန့ၣ် တန့ၢ်တၢ်တီၢ်လီၤကဘၣ် မၤန့ၢ်ပာ်မံၤဒၣ်မး အဘိဘိနီၤဘၣ် မ့ၢ်လီၤန့ၣ် တဲဒီး ဘၣ် ဘၣ် လဲၤလံ ဝံၢ်ဝံၢ်ကိးမီဒီး အဘျဲလံ မ့ၢ်ဘျဲဆါထီၣ်ယီယီနီၤ လၢကၠီကၠီပာ် တဲတုၤလၢတလူလီၤ လီၤဃီဒၣ် ခးယီယီ ဝါ န့ၣ်လီၤဘၣ်ဒၣ်လီၤ ဘီဃၢဒၢးန့ၣ် အဘီထံပယၤ အံၤလီၤမူကီးပှံၤကျံလၢ် မ့ၢ်ဂ့ၤကဲန့ၣ် တၢ်ကဲန့ၣ်လၢပတီၢ်ဒံးဒီး မ့ၢ်ဂ့ၤဘၣ်န့ၣ် တဲမ့ၢ်မၤယကလီၤနီၤ ပညီအီၣ်သးပှၢ်န့ၣ် အသးပှၢ်တဲတုၤဒၣ် နအီၣ်တၢ်ပှၢ်မ့ၢ်န့ၣ်န့ၣ် မ့ၢ်ဘၣ်မၤညါမီၢ် နအီၣ်တၢ်ပှၢ်မ့ၢ်ဘၣ်မၤညါပှၢ်မီၢ်သိး ဒ်သိးဝဲကိးဒဲးကန့ၣ်ကလီၤ မၤတၢ်ပှၢ်န့ၣ် တၢ်ဒိၣ်န့ၣ် အီၣ်တၢ်န့ၣ် တၢ်ပှၢ်ဟဲက့ၤယီၤဘျီဝဲတန့ၢ် တၢ်ဖိခွါ ခါဝဲတၢ်ธรรมชาติ ပဃၢဒီးနသုပူၤနီၤ အနမူ ပမၤပီၢ်ဃၢဒဲးဒ် တခီဖျိလၢဘၣ်တမၤဘူးလၢနဂၤမး အဝဲဒၣ် ဒီပုၢ်ဝဲၢ် ပှၤနီၢ်ခုဖံကနဲၣ်တၢ်ခး အတၢ်တ့ၢ်ကဝဲဘျီတၢ်ချီဒီးဝဲတဝီဒီး ပတမၤဒံးအတၢ်ဘၣ်, ဝဲဒီးနီၢ်ကီၢ်တၢ်လံနီၤ ကမနီၤ. နီၢ်ကဘုး နတုၤဃုာ်ဒီး ဝံသးဘၣ်ဒီးနီၤ. ဘၣ်ကီလၢပဒါ ယဖိကဒါဘုးအီၣ်မ့ၤဘၣ်ပျးလီၤ. အီၣ်မ့ၤတၢ်မူဝဲဟီ, အီၣ် ice cream လၢဘျုးလီၤညါ. အီၣ်ဝဲဒီး ขนมปัง တလိၣ်, ဒီးပှၤခါ အီၣ်ဒီး တၢ်ဆံၣ်ထံတကိးခံခိၣ်, ဝံလီၤသံကျါ, အဃုဒီးဝဲလီၤမ့ၢ်ဒီးကီး, အဃိဒီးနိၣ်, ဟဲမးတကိး, ဘၣ်ကွၢ်ပတူၢ်, ဘၣ်လံယၤ, ဝံမးလၢညါလံ, ခီညါဒီးနဖီအအီၣ်တလၢဖီစှၤ, ဖီစှၤအီၣ်တလၢ, ဖီအအီၣ်လၢမးန့ၣ်, အိၣ်ညါဒီးနီၤ သူဝဲနီၤ ဖီစှၤဒီးအိၣ်ပိၢ်ဒီး, ဖီအအီၣ်တၢ်ညီၣ်, ပာ်တမၤတုၤလီၤဝံၤဘၣ်, တုၤလီၤဝံၤဝဲ တၢ်သကိးန့ၣ် တၢ်န့ၣ်, ဝံၤကိးမီ တၢ်ဃိထံပၢဒီး ဝံၤဝံၤဒီး လၢသ့ကွံာ်ဒီးဝဲ, လီၤ, လီၤ, မ့ၢ်မ့ၢ်လိၣ်ခိၣ် နကွၢ်လၢတအီၣ်ဝံၤလၢ, ကွၢ်, အီၣ်ဝံၤလၢနီၢ်ကွၢ်, ဖိဝါလၢဖီလာ်လီၤ, တဲနၤယဖိဝါလီၤ ဒီပုၢ်ဝဲၢ် ယညၣ်ဝါနီၢ်ကီၢ်လီၤနီၤ, နီၢ်ကဘ့ၣ်နီၤ, ခါခါန့ၣ်ဒ်သိး, ဖုဒံဖိဝါလီၤမၤသူညၣ်မး မ့ၢ်မၤသူညၣ်ဘၣ်မ့ၢ်ဘၣ်တအဲၣ်ဘၣ် မ့ၢ်ကသးလံဖုတူၢ်လၢညါညၣ်သူဒိၣ်, ဝဲအဲၣ်ဒိးမၤလီၤ မၤဝါညၣ်လီၤဘၣ်မၤဝါကဒီးဝဲဒီး, မၤဂီၢ်လံ, မၤဂီၢ်လံ. တဘိနၢ်ကဲနီၤ, ကဲဒီပုၢ်ဒီဝဲၢ်နီၤ တခါဒ်ကံလၢာ်လံနီၤ အီၣ်တၢ်ကခံဂၤလီၤ, သုးဘူးဟီၣ်တကဲး, သုးဘူးဘၣ်ဒီးဝဲဒၣ်ဒီး, ကွၢ်ဒီပုၢ်ဒီဝဲၢ်အယၤဘၣ် မဲာ်ချံဂံၢ်ဖု sorry နီၤ, ပဃၢဒီးဝံၣ်မးဒီပုၢ်ဝဲၢ် တခီဖျိလၢဒီးပှၤတမၤနီတဂၤဘၣ်, ဒီပုၢ်ဝဲၢ်, ပှၤကန့ၢ်သးဒုးအိၣ်တီၢ်ဒၣ်တၢ်လီၤနီၤ ဝဲ, ကၠူဆ့ၣ်ဘျီဝဲသ့ၣ်ဘျီဝဲချီကဒါ, ပှၤတမၤတၢ်ဘၣ် ဝံၣ်မးနီၤ, ပှၤဃၢဒီး, နမူ, ဝံၣ်မး, မ့ၢ်လၢတံၢ်န့ၣ်နီၤ ခမူ, အဝံၣ်ကဲလီၤ, တံၢ်လၢဆၢ, အတံၢ်ဘီၣ်ဒီးမး, တၢ်ဘၣ်မုၢ်ညီ, တၢ်ဘၣ်မုၢ်ညီညီအီၣ်ဝဲတံၢ်ညါ ညီအီၣ်ဒီးမူကတိၢ် ဝံၣ်ကိးမီၢ်တဘၣ် အဘူးကနက့ၤစ့ၢ်ကီး, မ့ၢ်လၢခမူ, အဝံၣ်မး, နမူ, နမူမးနီၤ, ပနီၢ်သးခါနီၢ်မိၢ်ထူၣ်ဝဲက့ၤ, ဝံၣ်တဘၣ်ဒီးဝဲ, အသူၣ်ဝဲဒၣ်ပှၤကနၣ်ဟးလီၤ မနၣ်ဟဲဘိးတၢ်, နီၢ်မိၢ်သူၣ်ကိးဝးပီၢ်ဃၢဒၢးန့ၣ်, အဝံၣ်မး, မၤမံၤလီၤနီၤ, ဒီးက့ၤလဲၣ် တၢ်န့ၣ်ပျဲဘှ့နၤမး, ပှၤတီၢ်ဖိထံတပၢၢ်သ့ၣ်, ဖးန့ၢ်ယဲလီၤ, ဝံၣ်ဘၣ်ခမူနီၤ, ဝံၣ်မး, ညါမ့ၢ်ကျိၤလၢနီၤ, ညါမ့ၢ်ကျိၤလၢဝံၣ်ဘၣ်, ဘၣ်သ့လၢ အီၣ်တနံၤအီၣ် နမ့ၢ်ကွံသၢဂၤအီၣ်မးတလၢဘၣ်နီၤ, အဝံၣ်ဒီး, မ့ၢ်နဖျိလၢ, အန့ၣ်, အဝံၣ်တမံၤမး, ညါနမ့ၢ်ကွံဝံၣ်ဘၣ် မ့ၢ်ဘၣ်သးပအီၣ်သၢဂၤန့ၣ် ပအီၣ်ဒီဒူၣ်, ညါနမ့ၢ်ကွံသၢဖးန့ၣ်ဒီးဝဲ, မ့ၢ်မၤတဘျီဒီးကမၤလၢညါတဝီပီညါဒံး ကဝီပီညါနီၤ အဘျီတဲဖိဘၣ်ယၤဘၣ်, တဲဖိဘၣ်ဝဲ, ကလီၤလၢန့ၣ်နၢ်ဖိတသ့ဒီးဖျၢၣ်ဒၣ်, နမူမးလၢဘၣ်, ညါထံဒီးပီၢ်ဃၢၣ်ဒီးလဲၤတပှၢ်, ထီၣ်ညါကလူ, လဲၤမၤဝံၤ န့ၣ်လီၤ, မၤသံကျး ဃၢၣ်ဒီးဘၣ်အီၣ်ပိာ်ခါနီၤ, ဝဲအါလၢဝါဘၣ်နီၤ, မ့မ့ၢ်လၢကနၢၤခိၣ်, လၢကစၢၢ်ကျါမး, လၢပအိၣ်ကျါအိၣ်အါဘၣ်, လၢပအိၣ်န့ၣ် မုၢ်ပှၢ်တဲဒၣ်လၢ ညါခးနိအါကဲ, အီၣ်ဝဲအါ, လီၤလူလီၤတူၢ်လီၤတဲာ် မၤတၢ်ဒိးလဲၤလီၤ, တၢ်ဘျုး, မၤလၢခိးတၢ်စဲးန့ၣ်, မၤ, ပီၢ်ဃၢၣ်ဒီးလၢ, အီၣ်တဘျဲးပီၢ်ဃၢၣ်ဒီး, တၢ်ကန့ၢ်သး, ကန့ၢ်သးအဝဲဒံးဘၣ် ခီဖျိညါထံလဲၣ်မး, အီၣ်ဒီး ခီညါ, ဘၣ်လိၣ်ဒဲး, ဝံၣ်ဝံၣ်ကးကးလၢၤဘၣ်, ဝံၣ်မး ပီၢ်ဃၢၣ်ဒီးဝံၣ်မး. ဝံၣ်ကိးမီၢ်, ဝံၣ်ကိးမီၢ်, တၢ်ဃိထံဒုး, ပှၤနၤ, ပီၢ်ဃၢၣ်ဒီးလဲၤပှၤတခီဖျိဝံၣ်မးဒီးဝဲ, ဝံၣ်ကိးမီၢ်, အဃိထံခါဒုးတၢ်ကနီၣ်ပှၤဘိသ့လီၤ, ဒီးမူကံသး, ဝံၣ်ကိးမီၢ်, မ့ၢ် ဘဲမး, ဘၣ်ဒီးဝဲ, ညၣ်ထံဒီးကျါနၤ, ဝံၣ်ဖးန့ၣ်, ပီၢ်ဃၢၣ်ဒီးကျါနၤ ဝံၣ်ဖးန့ၣ်, ဝံၣ်ပှၢ်နီၤ ဃုမနီၤ, ဝံၣ်ဝံၣ်ဘဲဘဲနီၤ, ဘဲမး, မ့ၢ်အိၣ်ဘှံးနံၤဒုးအိၣ်ဘှံးလီၤဒီးဝဲနီၤ, အီၣ်တကိးမ့ၢ်လၢဟံၣ်လၢဃီလီၤ ဝံၣ်တပှၢ်, အီၣ်မ့ၢ်ဒီးမိၢ်ပၢ်, အီၣ်မ့ၢ်ဒီးမိၢ်ပၢ်ဝံၣ်မးတဂီၤညါ, ပှၤတဲအၢမ့ၢ်ပှၤပိာ်ခွါတၢ်တထိဘၣ်, မ့ၢ်ပှၤပိာ်ခွါလီၤဘဲဖၢလီၤဆံးမးတခီညါ ဝံၣ်မး, ဝံၣ်ကိးမီၢ်ဒီးဝဲ, ပှၤ, တၢ်တနံၤညါ, ဝံၣ်သိဆၢဘဲဒီးဝဲ, ညါဒီးခံခွးဒီးဝဲကျါနၤ, ခံခွးဒီး 2 ကံလိလီၤမး, 2 ကံလိလီၤ, မ့ၢ်လၢတၢ်လိၣ်ဒီး, 1 ကံလိဘျဲၣ်, 1 ကံလိဘျဲၣ် ဃုခံ 1 ကံလိဘျဲၣ်မ့ၢ်ဧါ, ဝံၣ်တပှၢ်, ကံလိဝဲ, ကျါနၤဒီးဝဲ, ကျါနၤ, ထီၣ်ညါ 2 ကံလိကျါနၤ, နီၢ်ကဖုတဲဒၣ်, ဖီဝဲတနံၤအီၣ်ဒီးလံၤခွါခံဂၤဒီး 1 ကံလိကျါနၤ, လၢမဟါန့ၣ် အီၣ်ဝဲဒၣ်, ယပုၢ်တိ, ယပဲာ်ခွါ, ယဖိခွါ, ယဖိမ့, အဖံအဖု, ပှၤကညီဃုဂၤန့ၣ် ထီၣ်ညါဃိးခံ အီၣ်တနၢၤတလွံၢ်လိဒံး, တနံၤညါ 2 ကံလိဒ်, တၢ်လၢ, ဃုခံဒ်ကျါနၤနီၤ ဖိမနီၤ, ဝံၣ်နီၤ, ဘၣ်ဒီးကံလိဝံၣ်တကဲးနီၤ, ဆိကမိၣ်ဃိးခံအီၣ်တလွံၢ်လိမး ယသးဃီၤ, ဆိကမိၣ်, ခိးကွၢ်ကဲန့ၣ်ဘၣ်, လၢပၢ်နၤနၤကသ့, ခိးကွၢ်ဃဲးဃဲး, ဝံၣ်မး, ဝံၣ်မးဘဲမးလီၤတံၢ်ကျးဒီးဝဲ, လီၤတံၢ်ကျးဒီးဝဲ, ပှၤဃီဒီးဝံၣ်တံၢ်, ဝံၣ်မးနမူ, ကဲ တၢ်ပၢတၢ်ဝဲနီၤ, နံၤညါဒုးအီၣ်ဝံၣ်မး အီၣ်ဒီးမိၢ်တပၢ်န့ၣ်နီၤ, တၢ်အီၣ်တၢ်အီဒီးကျါနၤဒီးဝဲ, တကျါနၤဘၣ်ဒီးတခိးဖျိတခါဒီး, န့ၣ်သးဖုဖံချီဝဲခါ, အီၣ်ဒီးဝံၣ်မးမိၢ်, တၢ်နၢဆံ မ့ၢ်ဒ်ပအီၣ်ဝံၤလံနီၤ ခီမီဒီးဝံၤမးနီၤ, ဒီးပကမၤကတၢၢ်ကါအံၤဒီပုၢ်ဝဲၢ်နီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး ဟဲကွၢ်ပတၢ်ဂီၤမူဟ့ၣ်ဂံၢ်ဘါပှၤနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့ဘၣ်ဆီၣ်ဒီးပှၤကၠိမုၢ်ခိၣ်နီတစဲးဒီပုၢ်ဝဲၢ်ဒီး ကိး like ကိး share ဒ်ပကိးကွၢ်ဒီး subscribe ဒ်ပှၤနီတစဲး, ကဲပတိၤလီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆိၣ်ဂ့ၤကိးဂၤဒဲး, สวัสดีค่ะ.